မ့ၢ်လဲၤအိၣ်လၢထူဘၣ်ပီဖီန့ၣ်, မ့ၢ်လဲၤဟဲအိၣ်လၢထူဘၣ်ပီဖီန့ၣ်, ထူကၢ်သိးဖုယီၢ်န့ၣ် အခံဟိးတကဲစဲးလး ထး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 , ထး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 , ဖးဒဲး ပ့ၢ်တံၢ်ဒီး, ပဲာ်, အပ့ၢ်တပှၢ်ဝဲ ဖးပ့ၢ်ညါ, နီၢ်ဆၢတိၢ်န့ၣ်, သ့ၣ်ညါယၤ ပ့ၢ်မး, နီၢ်ဆၢတိၢ်ဝဲ, ဖးဒဲး, ဟးထီၣ်န့ၢ်လၢၤဘၣ်, ဝဲတၢ်တူၢ်လိာ်ဒးဘီဒီဘိယၤ, ဒးဘီမ့ၢ်ယၤတၢ်တူၢ်လိာ်န့ၣ် ဘၣ်ယၤ, ဒးဘီဒီဘိဝဲ, ဒးဘီဒီဘိ, အခီၣ်စှၤလီၤလၢတဘိမး, ဘိမးခီၣ်အါထံၣ်နီတဘျီယၤ, ဝဲဒၣ်န့ၣ်, ဖးန့ၢ်လီၤယၤနိ, ဖးန့ၢ်လီၤယၤ, တိၢ်ဖးဝဲလဲၤကူလီၤကလဲၤအီၣ်ခဲမး, ဘၣ်ယွၤနနကမၢလီၤဧါဝဲ, ပယီၤလၢညါမ့ၢ်ကဲသုးဧါ, ပ့ၢ်, ပ့ၢ်တၢၢ်ဝဲဒ်မၤဘၣ်ဘၣ်, အခံဘၣ်ပ့ၢ်တၢၢ်, ပ့ၢ်တၢၢ်, ပှၤမၤလၢ, လဲၤတၢ်တုၤသူမၤချ့လၢနၤ, တုၤဖဲမဆါအံၤ, အိၣ်နၣ်ရံၣ်, နၣ်ရံၣ်ဘၣ်ယၤ, တၢ်ဖဲမံလၢပၢချၢဖဲမး, ပှၤတၢ်န့ၣ်ပ့ၢ်တၢၢ်ယမ့ၢ်မ့ၢ်ပ့ၢ်တၢၢ်, ပ့ၢ်တၢၢ်ယလီၤမတၢ်နီၤ, ဟဲလၢသုးဝဲ, ကိညါဝဲ, ဝဲသကိးဝဲလၢက့ၤ, ဝဲလၢက့ၤနီၤ သကိးနီၤ, ဝဲစလူဝဲဒၣ်ထံဆါဒီး, သုးခံလီၤ ယၤယမၤဘၣ်ခံဝဲဖးဒီးသုးခံ, သုးခံသ့ၣ်ဒၣ်သုးခံ, သုးလၢခံ, ဆ့ကညီဝါ, ဆ့ကညီဝါ, ဘၣ်လၢပၢ်, ဘၣ်လၢပၢ် နတဲတခးပယီၤဝံၤလံဘၣ်. ဖးန့ၣ်နီၤ, စလီၤဘှံးဝဲ, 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 စလီၤဘှံးဝဲစကွဲးကွဲး, သုးက့လီၤထူဘီမၤသးဒ်လီၤ နဧါ. က့လီၤထူဘီန့ၣ်ဆူဝဲ, လၢထူဘၣ်လၢဒီး ပဝဲစံလဲၤလီၤဖဲစံဆူန့ၣ် ကွဲးတံၢ်န့ၣ်, ပတၢ်န့ၣ်, ဃုမၤသး ယတလဲၤလီၤလူၤနၤဘၣ်, ယမ့ၢ်လဲၤလီၤလူၤနၤဆူဒီး ဆူဝဲလဲၣ်, အက့ၤလၢတိလ့ယက့ၤ အီဘံယၤဖးန့ၣ်ဒီး, အီဘံယၤဖးန့ၣ်န့ၣ် နခးပယီၤဝံၤလံအီၤန့ၣ်, ပှၤအံၣ်လီၤယဲ, တိလ့တိလ့ဟဲလံ, ပလဲၤတိလ့အိၣ်, တိလ့ဟဲထီၣ်ယၤ, တိလ့ဘျီ, ပလဲၤအိၣ် ဝဲပုၢ်ဧၢ, နခးပယီၤဝံၤလံ, ဝဲ, ဟဲက့ၤလံ ဟဲက့ၤလံ, ဝဲတိလ့, တိလ့, လိၣ်ဘၣ်လၢတိလ့, တိလ့ဖုယီၢ်ကိးနၤ, တိလ့, ဖိခွါ, နကိးလၢဖိခွါဃီ, တိလ့ဖုယီၢ်ကိးနၤ, ဖုယီၢ်ကိးနၤ, ဝဲတိလ့, ဖိခွါ, လဲၤဘၣ်လီၤ, လဲၤတၢ်လၢဟံၣ်ပူၤ, ဟဲလံ ဟဲလံ, ဝဲဖိခွါ, ဖိခွါ, တိလ့, တိလ့, အိၣ်ဃဲထံၣ်နၤ, ဖိခွါ, ဖုယီၢ်ပြ့သးလီၤယၤ, မ့ၢ်အပၢ်, မ့ၢ်အပၢ်ဖိခွါ ရၣ်ဆါခုလၢ ယီၢ်လၢနိၣ်ဘၣ်, ပကဲလီၤ ပကဲလီၤ ဖုယီၢ်, မ့ၢ်ဖိခွါ မ့ၢ် ဖိခွါတၢ်ဘျုးလီၤ ယွၤဆိၣ်ဂ့ၤသု, မ့ၢ်, ဖးဒိၣ်ဘၣ်ဒီး, ပၢ် ဂုာ်ဆါဒံးလီၤ ပၢ်ဧၢ, တသ့ၣ်ညါ, တၢ်တူၢ်ပှဲၤတၢ်အံၤဒီး စုလိၤနီၤ, ဖးန့ၣ်, မၤမတၤလဲၣ်, မ့ၢ်နဆဲးသးလီၤ, နဆဲးသးဟီ, နဆဲးသးလီၤ, ဆဲးသးလီၤ, ယနၢ်သးဒီလီၤ, ယဆဲးသးန့ၣ် ယနၢ်သးဒီလဲၣ်ကိၣ်လီၤ, ယနၢ်သးဒီလီၤ, ယၤအံၤ ယနၢ်သးဒီလီၤ. မ့ၢ်အိၣ်လၢဟံၣ်လီၤ. လဲၤဘူၣ်အီၣ်ဝဲဒၣ်, လံာ်မ့ၢ်အီၣ်လဲၤဆါဧၢ. ဟဲ, မ့ၢ်ဘၣ်, အဝဲဒၣ်မဟါတၢ်ခးလီၤမဲာ်ကစးထံၣ်ဝဲဒီး, ရူရၢ်မတၤလီၤပှီၢ်လၢဒီး, ဟဲစူၤလီၤဝဲထံၣ်, လီၤပှီၢ် လၢဝဲ, မဲာ်ကစးဝဲယၤ လူမနၤန့ၣ်လီၤ တသ့ၣ်ညါယၤ, ဘၣ်လဲၣ်. ဖဲမ့ၢ်သးမ့ၢ်ဝဲလဲၤစူၤလီၤဒၣ်ဝဲလဲၤမၤလၢပူၤ ဘၣ်န့ၣ် စံၣ်ပျံၤတၢ်ဖးန့ၣ်ဒီး စံၣ်တဲာ်လီၤသးခိၣ်သွံၣ် ခိၣ်သဲဖး ခိၣ်ညီကလါဒီး ပပကက့ၤလီၤဝဲ က့ၤလံမ့ၢ်ဧါ, အကီၢ်က့ၤလံမ့ၢ်ဧါ, က့ၤလၢမကၢလီၤ, က့ၤအဆၣ်ပူၤ အိၣ်လီၤ, အဝဲ အကီၢ်န့ၣ်ဝဲလီၤသးဒီးယၤလီၤမနၤ အဝဲလၢ မပြောနဲ့ နကြားပေးမယ်နော် နောက်ခါကျ အဝဲ အန့ၣ်မး တၢ်ထီၣ်ထီထီၣ် အကီၢ် နတက့ၤဟံးနဆဲးကဲယၤ, နက့ၤဟံးနဆဲးကဲဒံးဧါ, နက့ၤဟံးဆံလီၤ. နအီၣ်မ့ၤဝံၤလံအီၤ အံၤ, အီၣ်မ့ၤဝံၤလံဧါ, အီၣ်မ့ၤလၢဆီညါ, ယအီၣ်မ့ၤဒီး ဆီဒံၣ်, ဆီဒံၣ်ဒီး ဖးကဖီ, ဖးကဖီဝဲယၤလူမနၤ, ဖးကဖီဝဲ, လီၤ, ခးဂုာ်ဒီးလဲၤခးလၢကိးပျါဒီး ဝဲ လဲၤပှ့ၤဆီ, လဲၤပှ့ၤဆီန့ၣ်ဃုာ်လၢဒံၣ်ဧါ, ပာ်လီၤဖဲဂ့ၤ ပာ်လီၤပာ်, ပာ်လၢနထ့ခိၣ်ထီၣ်ရ့ၣ်, ပာ်လီၤပှၤကွၢ်နၤတစ့ဘၣ်. ဝဲစံးဝဲဒၣ်, စ့တံၢ်ဒီး ဒိၣ်ပိာ်ခွါ, ဒိၣ်ပိာ်ခွါစ့တံၢ်ဒီး စမကဟဲက့ၤ ဟးကီၢ်ပယီၤ နတၢ်ဟဲက့ၤပှၤခံဒီး, ဘၣ်ဒီးက့ၤတဘူၣ်ယဲၢ် ဧါ, ဝဲဘျံးသးကပြၢနၤလဲၤလဲၤဒီး, ဘျံးသးလဲၤလဲၤ ကီၢ်ပယီၤ, ကီၢ်လၢ်, ကပြၢ, အဝဲနကၠီဒိၣ်တဲကပြၢလံဧါ, ကပြၢဝဲဒၣ်ဒူၣ်ဧါ, မ့ၢ်ဟဲက့ၤဒီး, ဝဲဘျံးသးဖးန့ၣ်လဲၤလဲၤ, ဖးန့ၣ်လဲၤလဲၤဒုးမၤတ့ၢ်ဘၣ်, အိၣ်တမံၤ, ကၠီၤလီၤတၢ်လၢ, အဖံပၢ်ဝံၤတဆါလီၤတၢ်ဒုးမၤတ့ၢ်လၢၤဘၣ်, သံကၠိၣ်လီၤလီၤ. ဝဲဘၣ်ယိၣ်လၢထံလၢမဲာ်သးန့ၣ်, လံာ်အီၤတံၢ်ဒီး, ဂုၢ်တဘိဒီးသုခးသုထံၣ်လံဒီး တဘၣ်နီတထံၣ်ယၤ. နအိၣ်ပူၤယၤလီၤဒၣ်ခါအံၤ, ဒ်တၢ်အိၣ်ဆူၣ်အိၣ်ချ့ဂ့ၤယဲနီၤ, မ့ၢ်အိၣ်ဆူၣ်အိၣ်ချ့ဂ့ၤလီၤ. လၢ YouTube မ့ၢ်မ့ၢ်ဒီး, ဘၣ်လၢဟဲလီၤဘၣ်အခါလီၤ, ပှၤဒၣ်နကၠီဒိၣ်သ့ၣ်မၤန့ၢ်ယၤ, ဘၣ်ဘျီဟဲလီၤတချုးက့ဘၣ်. ကၠီဒိၣ်ယၤက့ၤဖးန့ၣ်ဒီး ဟဲက့ၤလၢကီၢ်ပယီၤအံၤ, ဘၣ်လၢကီၢ်ပယီၤဖိ, ယီၢ်လၢအံၤဒီး, ဒီးအဝဲယီၢ်သ့လံ, ယီၢ်သ့ဒၣ်ယဲလံ, ဟဲမၤဘၣ်, မၤဘၣ်. မၤဂ့ၤလၢနဝဲဒၣ်ဒီးဂုၢ်ဒီးဂၤ ယမၤဂုၢ်တဘူၣ်ဘၣ်နီၤ, ဖဲလဲၣ်, ဟဲ, ဟဲ, ဖးန့ၣ်လီၤ, ထ့ခိၣ်ထီ မးပျံၤဒံးလီၤ, အိၣ်ဝဲ, ကထီၣ်တလံၤကွံာ်လီၤ. လဲၤမၤသံဂုၢ် ကၠီဒိၣ်မုၢ်ဂၤ. အဟဲလၢဖီကျါဒီး ဝ့ၢ်ဖီ, ဝ့ၢ်ဖီကျါလံဧါ. ဖီကျါလံဧါ, လၢဖီကျါန့ၣ် ဝ့ၢ်ဖီကျါလံဧါ. ဝ့ၢ်ကျါ, ဝ့ၢ်ကျါ, ကျါကျါကျါ. ဝ့ၢ်ကျီ, ဂုၤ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 . ဝဲတၢ်အံၤထံဖိပျီ ရၤ တၢ်ပှၤသ့လူကါဃၢၤန့ၣ် နကွၢ်လၢတၢ်အံၤ တၢ်ဂဲၤဂဲၤတဘၣ်ဘၣ်, တၢ်ဘှံးပသးယလီၤဒၣ် အံၤ ရၤလဲၤခွဲးထီၣ်န့ၣ် အကစံၣ်ဒၣ်ယခးဒ်, ဘိကသံအီၤ, ဘိကသံအီၤ, လၢတကဲလီၤ မၤစဲးကသံကလိၤယိၤ, ဝဲဒၣ်န့ၣ် ဒီးတၢ်ဒိၣ်ဒၣ် ဖဲပှၤဟဲစၢၤလီၤမဲာ်သးမး, မ့ၢ်, ပှၤမၤလၢပူၤအိၣ်ယဲ, မ့ၢ်ဧါ, ထံၣ်ဧါ ပှၤမၤလၢပူၤ, ပှၤမၤလၢပူၤအိၣ်တၢ်ဖီခိၣ် ဖဲ 7 နၣ်ရံၣ်ဘၣ်န့ၣ် ဖဲဖးက့ၤတဂီၤမးန့ၣ်ဧါ, ယဲတသ့ၣ်ညါဒီး, ယဲတဝံၣ်ဒၣ်လၢဖီနမူအီၤဒီး ဖးက့ၤတဂီၤန့ၣ်မး ဖဲ 7 နၣ်ရံၣ်န့ၣ် ဖးက့ၤတုၤဖဲတမ့ၢ်ကျိန့ၣ် ပှၤယူၤလဲၤဟဲထီၣ်မး, ဟဲထီၣ်လဲၤစၢၤဒၣ်လၢမဲာ်သး, မဲာ်သးတကဲရိလဲၤစၢၤဝဲ 5 ဂီၤယၤမး, 5 ဂီၤန့ၣ် ဘၣ်ဝဲ, ဘျးဝဲကွံာ်, မ့ၢ်စၢၤဝဲ, မ့ၢ်စၢၤဝဲ မ့ၢ်ဘၣ်လၢဖုယီၢ်ခိၣ်သၣ်ခံတၢ်, ကွံာ်, ကွံာ်, နဝရဏန့ၣ်, ကဘီယူၤဘၣ်, ကဘီယူၤဘၣ် ခိၣ်သၣ်ခံဆါညါဒီး ဖုယီၢ်တဲ ဆါယၤ, ဆါဝဲဒီးနကုသးဒီး, မၤတဘၣ်ဘၣ်, ပလဲၤမၤလၢပူၤ, ပလဲၤမၤလၢပူၤဘၣ်န့ၣ် ဟီၣ်ကလါန့ၣ်, ဟီဝဲတၢ်တနီၤသီၣ်, တုၤလၢထဲဟီၣ်ခိၣ်ဟိးမး ဖုယီၢ်မးဟိးလဲၤကူၣ်ဒီး ဟီၣ်ခိၣ်ဟိးလဲၤဝဲ, ဖုယီၢ်ဟိးဝဲကန့ၣ်, ဖုယီၢ်အိၣ်လၢဃီလိာ်ဝဲ, ဖုယီၢ်ဟိးဖးန့ၣ်ဒီး, ဟီၣ်ခိၣ်န့ၣ် ဖုယီၢ်ဟိးဖးန့ၣ်လီၤ. ဖုယီၢ်ဟိးဖးန့ၣ်ဒီး, ထံခိၣ်ဟိးဘၣ်တၢ်န့ၣ်လၢဃီလိာ်န့ၣ် မၤဟိးသး, မ့ၢ်ဆိကမိၣ်ဝဲလၢဘိလီၤတဲာ် မ့ၢ်ဘၣ်လၢဘိလီၤတဲာ် ပှၤတၢ်, အတနီၤယါလီၤ. လၢသုအိၣ်မူခိၣ်စူၤယဲ, စူၤဘၣ်, စူၤဘၣ်, တဟါညါ မဟါကဘိၣ်ကစူၤဝဲ ပြဲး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 , တဟါညါဒ်, ဝဲဒၣ်ပအိၣ်မူခိၣ်စူၤဝံၤတဂီၤလံ, ကစူၤထးဒီးလဲၣ် အၢခံသူၣ်လံ. မူခိၣ်မ့ၢ်စူၤအိၣ်ဝဲဖုယီၢ်ဆံၣ်ဆါန့ၣ် ဆံၣ်ဆါလီၤသီၣ်ပြဲး, ဆံၣ်ဆါလီၤလီၤ ယၤမုၣ်ကီၤလံၢ်ဧါ. ဖုယီၢ်မဲာ်အိၣ်တ့ၢ်တကပၤလီၤမ့ၢ်နီၤ. အမဲာ်အိၣ်တ့ၢ်တကပၤဒ် နာ်က့အ့ၣ်ဒၣ်သ့ဒ်, ပှၤမ့ၢ်တဲထီၣ်သိန့ၣ် ယုၢ်တကပၤငါ, အအီၣ်တဘျုးသ့ၣ်မနုၤန့ၣ် ကနၣ် တက့ၤဘၣ်ဒံးဧါ, က့ၤဘၣ်ဒံးဧါ အံၤကီ နမိၢ်ဟဲ, ဝဲမိၢ်, ဝဲမိၢ်တက့ၤဒံးဧါ. ကဲ OK သၢ, ပတဲတကိးတၢ်ပှဲၤတၢ်ဘျုးနီၤ အိၣ်ဆူၣ်အိၣ်ချ့ယွၤဆိၣ်ဂ့ၤသၢ.